တဲဝဲနံၤလၢတၢ်မၢဖိတၢ်မၢ ကနံၤတဲယသရၣ်သမါလၢအလဲၤလၢကီၢ်ချၢန့ၣ်ဒီးမနုၤ သရၣ်သမါလၢအလဲၤလၢကီၢ်ချၢန့ၣ်ဧါ အဝဲသ့ၣ်လဲၤမံတုၤအမဲရကၤ Canada Australia တဘျီန့ၣ်န့ၣ် အသးသူလၢကဘၣ်ဘါယွၤမး ဟးဟ့ၣ်ဂံၢ်ဘါလၢဖိသ့ၣ်လံၤသ့ၣ်ဧၢ, ဘါယွၤမံစုာ်စုာ် သုဘၣ်ဘါယွၤ, မ့ၢ်လၢ 12 ကံလိကျါတဘျီ ပိာ်အံသၣ်တိၢ်မီၤသၣ်တိၢ်အီၤ, ကွၢ်ဘါကွၢ်ဘါဝဲလၢ ယသရၣ်တဲဒၣ်ဘၣ်တလၢတက့ၢ်, လၢဘၣ်တဲတၢ်မနုၤလဲၣ်, လၢအိၣ်ဘှံးနံၤမ့ၢ်ဟဲတုၤအီၤ တၢ်ရဲၣ်တၢ်ကျဲၤအိၣ်, မ့ၢ်ဟဲတုၤလီၤလၢတၢ်အိၣ်ဖှိၣ်လၢအိၣ်ဘှံးနံၤန့ၣ်န့ၣ်, ဟါခီန့ၣ် တၢ်ရဲၣ်တၢ်ကျဲၤအိၣ်ဒံး, အိၣ်ဒၣ်ဟဲတုၤဘါယွၤဝံၤဒီး က့ၤလီၤ, မ့ၢ်လဲၤတုၤအမဲရကၤ ဟံးအခွဲးပသ့ၣ် 6 လါ, အသရၣ်ကတၢၢ် 3 လါ, မ့ၢ်အလၢထံလီၢ်ကီၢ်ပူၤလၢ 10 လါ လဲၤတုၤဒီး အဲၣ်ဒိးက့ၤသးဖိဘၣ်တကဲအတၢ်န့ၣ် သးမၤမါတကဲအတၢ်ဒီး, ဒီးက့ၤလီၤမး, တဲဒၣ်ဘၣ်တလၢဘၣ်အိၣ်လၢသဝီချၢ, တမ့ၢ်လၢပတဲအီၤပသရၣ်သမါအဂ့ၢ်ဘၣ်, ဝံၤဒီးအဝဲသ့ၣ်အတၢ်ထုကဖၣ်န့ၣ်လီၤဆီ, အမဲရကၤအတၢ်ထုကဖၣ်ဒီး Australia Canada အတၢ်ထုကဖၣ်န့ၣ်, အဝဲသ့ၣ်ဘါဝဲဒ်အံၤ ဘါဝဲဒ်လဲၣ်, အဝဲသ့ၣ်ဘါဝဲ လီၤဆီ, ဘါလၢကီၢ်ပယီၤအတၢ်ထုကဖၣ်ဒီး အမဲရကၤအတၢ်ထုကဖၣ်လီၤဆီန့ၣ် တၢ်လၢန့ၣ်ကလိၤဝါအါစၢၤနဘၣ်ဘါတမံၤန့ၣ်, မ့ၢ်ပှၤကညီတဂၤအိၣ်မူဒၣ် အိၣ်မူဒၣ်ဒ် နညီနုၢ်အိၣ်မူသရိာ်လၢဘါယွၤနာ်က့ ဘါဒၣ်ဒ်အကညီအတၢ်ဆဲးတၢ်လၤအသိးန့ၣ်, တၢ်ဘါဝဲဒ်လဲၣ်, က့ၤဂီၤသရၣ်, က့ၤဂီၤဒ်အံၤ, မ့ၢ်လၢတုၤလၢအမဲရကၤန့ၣ် သရၣ်သမါသ့ၣ်တဖၣ်လၢအလဲၤလၢအမဲရကၤန့ၣ် အဝဲကဘါထုကဖၣ်တၢ်တဘျီန့ၣ် ဖိလီၤပသ့ၣ်စုတဘျီန့ၣ်, ပဃ့ဘါထုကဖၣ် ကကနၣ် မၤဝဲဒ်န့ၣ် မ့မ့ၢ်ဒၣ်လၢပခိၣ်ဃိၣ်သဝီဒ်ဟဲဒ် ကဲပဃ့ဘါထုကဖၣ်န့ၣ် မၤတၢ်လၢ style ဝဲဒ်သးဝံၤလီၤ, လီၤဆီအတၢ်လီၤဆီ ဘၣ်ကတုၤတၢ်လၢကစၢ်ယွၤန့ၣ် ဘၣ်ကတုၤလီၤဆီန့ၣ်လီၤ. တၢ်န့ၣ် တၢ်ဆိၣ်ဂ့ၤန့ၣ် အိၣ်အကဆီအဒိၣ်ဒီးအဆံးအသု, ဒီးသရၣ် ဒ်န့ၣ်လၢတပီၢ်လၢတပီၢ်လီၤဘၣ် တပီၢ်လီၤဆီဧါဒ်ဘၣ် တပီၢ်န့ၣ်န့ၣ်လီၤဆီဒၣ်ဧၢ, လၢဆၣ်ဖိကီၢ်ဖိ ဆၣ်ဖိကီၢ်ဖိအခိၣ်ဃုဂၤန့ၣ် မၤသးအပှ့ၤဆံးစဲး, လၢန့ၣ်ပှၤကညီအခိၣ်တၢ်ဃုအမၤသးအပှ့ၤဒိၣ်စဲးတၢ်န့ၣ် ကမံၤလံန့ၣ် ကမံၤလံန့ၣ် ပလီၢ်သး လၢပှၤကညီအခိၣ်ဃုန့ၣ်ပှ့ၤဒိၣ်, ပှၤကညီအခိၣ်ဃုအပှ့ၤဒိၣ်, ကဆီအဂီၢ်ပှ့ၤဆံး ကဆီန့ၣ်ဒိၣ်ဒၣ်လၢအမိၢ်ပှၢ်လၢ်န့ၣ် နမၤသးလၢအလုၢ်အပှ့ၤဆံး တၢ်ပူၤတၢ်ပူၤတၢ်ထီၣ်ဒုးဂၤ တၢ်ကဖီၣ်